မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအီးကထိဘၢၣ်ထီၣ် 17 သီ 2021, ဒီးပကမၤလိသကိးလံာ်ခံၡမူၤအ့လးအဆၢဒိၣ် 12 အဆၢဖိ 1 ပျၢၤ 31 အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လီၤဆီဒၣ်တၢ် နံၤတနံၤ ပလဲၤခီဖျိတၢ်ကီတၢ်ခဲ တၢ်တံာ်မုၢ်တံာ်တာ်အကလုာ်ကလုာ် မ့ၢ်ဘၣ်ဆၣ်က့ နဆှၢပှၤ နဆိၣ်ဂ့ၤပှၤ နအိၣ်ဒီးပှၤ, တမ့ၢ်ထဲလၢပဝဲတဂၤဒီးတဒူၣ်ဒီးတၢ်အိၣ်ဖှိၣ်တဖုဒီးတၢ်လီၢ်တတီၤဘၣ်. မ့မ့ၢ်တခီန့ၣ်ဒီး ကီၢ်ဒီတကီၢ်ညါ အိၣ်ဒီးတၢ်ကီတၢ်ခဲ တၢ်တံာ်မုၢ်တံာ်တာ် ပတုၤလၢထံဂၤကီၢ်ဂၤသ့ၣ်တဖၣ်ဒၣ်လဲာ် ဘၣ်ကွၢ်ဆၢၣ်မဲာ်ဃုာ်တၢ်ဒီးပဝဲဒၣ်သ့ၣ်တဖၣ်, ဒီးပှၤထံဖိကီၢ်ဖိလၢထံဂုၤကီၢ်ဂၤသ့ၣ်တဖၣ်စ့ၢ်ကီး ဘၣ်ကိၢ်တၢ်ဂီၤတၢ်, ဒီးကစၢ်ဧၢ, ပသ့ၣ်ညါလၢနကွၢ်လီၤပှၤလီၤ. နတလဲၤသဒၣ်ပှၤဘၣ်, နအိၣ်ဒီးပှၤဒီးတၢ်ဘျုးလီၤ. အကတီၢ်နၣ်ရံၣ်အံၤ ပကတဲာ်ကတီၤပသးလၢပကမၤလိကစၢ်ယွၤအကလုၢ်ကထါ, ပာ်စီဆှံထီၣ်က့ၤပသးလၢကစၢ်ယွၤအဂီၢ်ဒီးကစၢ်ကဆိၣ်ဂ့ၤက့ၤပှၤ ကွၢ်လီၤပှၤ, ဟ့ၣ်ပှၤတၢ်ကူၣ်သ့ တၢ်သးဖးတၢ်သးဆး ခွဲးသူၣ်ခွဲးပျီပသး မၤကဆှီပသး, ပတၢ်ဆိကမိၣ်ဆိကမးကထီၣ်ဘးလၢနကလုၢ်နကထါ တၢ်မ့ၢ်တၢ်တီကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. တနံၤညါအံၤန့ၣ် ပကမၤလိသကိးခံၡမူၤအ့လးအဆၢဒိၣ် 12 အဆၢဖိ 1 ပျၢၤ 31 န့ၣ်လီၤ. အတၢ်ဂ့ၢ်မိၢ်ပှၢ်န့ၣ် နၤသၣ်ပီၢ်ယၢ်, ဖိခွါသံ, လိမိၣ်ထီၣ်နီအိၣ်ဖျဲၣ်လံ. လံာ်အဆၢဒိၣ်တဆၢဒိၣ်ဝဲန့ၣ်မ့ၢ်ဝဲဒၣ်ဝံနၤသၣ်, အဝဲဒၣ်အတၢ်လဲၤတဲဘၣ်စီၤဒၤဝံး လၢအတၢ်အၢတၢ်သီ တၢ်ဒဲးတူၢ်တၢ်ဒဲးဘးအဂ့ၢ်ဒီး အဝဲပီၢ်ယၢ်လီၤက့ၤအသးလီၤ. ဘၣ်ဆၣ်က့န့ၣ်ဒီး အဖိခွါလၢအိၣ်ဖျဲၣ်ထီၣ်ဝဲန့ၣ်သံလီၤ. ဒီးအဖိခွါအိၣ်ဖျဲၣ်ထီၣ်ကဒီးအသီတဂၤလၢနီၢ်ဘးသၡ့ဘါ လၢကထီၣ်နီန့ၣ်န့ၣ် အိၣ်ဖျဲၣ်ထီၣ်ဝဲဒၣ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 9 လီၤ. အဆၢဖိ 9 န့ၣ်စံးဝဲဒၣ်, နမၤတၢ်အၢလၢအမဲာ်န့ၣ် မ့ၢ်ဘၣ်မနုၤလဲၣ်. အဆၢဖိ 9 န့ၣ်, ဒီးနတပာ်ကဲဘၣ်ယွၤအတၢ်မၤလိာ်ဘၣ်ဒီး, နမၤတၢ်အၢလၢအမဲာ်န့ၣ် မ့ၢ်ဘၣ်မနုၤလဲၣ်. နမၤသံပှၤဃ့သးဖိစီၤအူရံယၤလၢနးဒီးနဟံးန့ၢ်အမါလၢနမါ, ဒီးနမၤသံအီၤလၢပှၤဂၤမုၣ်ဖိအနးလီၤ. တၢ်ကတိၤလၢညါန့ၣ်မ့ၢ်ဝဲဒၣ် တၢ်မၤလိာ်အထံၣ် 10 ကျါန့ၣ်န့ၣ်, အဝဲအခီပညီန့ၣ် တခါတခါတခါအထံၣ် 10, အခီပညီန့ၣ်န့ၣ် နကဘၣ်ပာ်ဒိၣ်ယွၤ, နကဘၣ်ပာ်ဒိၣ်မုၢ်ဘှံးနံၤ, နကဘၣ်ပာ်ဒိၣ်နမိၢ်နပၢ်သ့ၣ်တဖၣ်နီၤ, တခါတခါ, အဝဲန့ၣ် အထံၣ် 10 ကျါန့ၣ်န့ၣ် ပမ့ၢ်ကွၢ်က့ၤဒီး တၢ်လၢစီၤဒၤဝံးမၤကမၣ်ဘၣ်ဝဲန့ၣ် ကအိၣ်ဝဲဒၣ်ယဲၢ်ထံၣ်လီၤ. အခီပညီန့ၣ် တၢ်မၤလိာ်ဃုထံၣ်တထံၣ်န့ၣ် စံးဝဲဒၣ် မၤသံတၢ်တဂ့ၤ, ဒီးအဝဲကူၣ်ထီၣ်ဝဲ ဒ်သိးဒီး အခီပညီန့ၣ်န့ၣ် စီၤအူရံယၤကသံဝဲလီၤ. အဲၣ်ဘၢမါအဲၣ်ဘၢဝၤတဂ့ၤ, အခီပညီ အဝဲမ့ၢ်ပှၤတဂၤလၢအဲၣ်ဘၢအမါလီၤ. ဟုၣ်တၢ်တဂ့ၤ, အဝဲမၢပှၤလဲၤကိးန့ၢ်ဝဲဒၣ် ပှၤအမါ ဖဲပှၤအဝၤတအိၣ်အခါ, ဒီးအိၣ်ဃုာ်ဝဲလီၤ. အုၣ်နသးကဘျံးကဘျၣ်, အခီပညီန့ၣ်န့ၣ် အဝဲမၤတၢ်ကဘျံးကဘျၣ်, ဒ်သိးဒီးစီၤအူရံယၤ သု ဒ်သိးကသံအဂီၢ်န့ၣ် အဝဲဆှၢထီၣ်ဝဲဒၣ် အသုးခိၣ်တဂၤန့ၣ် မၢအဆှၢထီၣ်ဝဲလၢတၢ်ဒုးဆူၣ်အလီၢ်လီၤ. သးကွံပှၤလၢနဃၢၤအတၢ်တဂ့ၤ, ဒီးအဝဲသးကွံဝဲဒၣ် ပှၤလၢအဃၢၤအမါအံၤန့ၣ်လီၤ. အဃိသတးန့ၣ်ဒီး စီၤဒၤဝံးမၤကမၣ်တၢ်လၢကျဲအါမံၤအါမျိုးအပူၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် တၢ်ဂ့ၤဘၣ်ထဲလဲၣ်နာ်က့, လ့ပစီဘၣ် နၢၤပှၤသ့ၣ်, အခီပညီ ပတၢ်အိၣ်မူပူၤတၢ်ဂ့ၤ, ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ မ့ၢ်ဘၣ်ပှၤ ထဲလဲၣ်ထဲလဲၣ်ဘၣ်ဆၣ် ပဝဲပှၤကညီန့ၣ် ပမ့ၢ်ပှၤဂံၢ်စၢ်ဘါစၢ်အဃိသတးဒီး တၢ်လ့တၢ်ပစီ မ့ၢ်ဟဲဘၣ်ပှၤအံၤန့ၣ်ဒီး အခီပညီန့ၣ်န့ၣ် မၤနၢၤပှၤသ့, အဃိသတးန့ၣ်ဒီး ပသုတတုၤဆူတၢ်လ့တၢ်ပစီအပူၤန့ၣ် ကစၢ်သးဘိယ့ၣ်ၡူးခရံာ် ဘါထုကဖၣ်ဒီးစံးဝဲဒၣ်လၢ ထုးထီၣ်ကွံာ်လၢ်ပှၤလၢ တၢ်လ့တၢ်ပစီအပူၤန့ၣ်တဂ့ၤလီၤ. အဝဲတၢ်ဂ့ၤဘၣ်ထဲလဲၣ်နာ်က့ လ့ပစီဘၣ်နၢၤပှၤသ့န့ၣ်လီၤ. အဝဲအဆၢဖိ 1 ပလၢအဆၢဖိ 15 အံၤန့ၣ်လီၤ. အဆၢဖိ 1 န့ၣ်စံးဝဲဒၣ်, ဒီးယွၤမၢလီၤစီၤနၤသးဆူစီၤဒၤဝံးအအိၣ်လီၤ. ဒီးအဟဲဆူအအိၣ်ဒီးစံးဘၣ်အီၤ, ပှၤခံဂၤအိၣ်ဝဲလၢဝ့ၢ်တဖျၢၣ်ဃီလီၤ. အဝဲတဂၤမ့ၢ်ပှၤထူးပှၤတီၤ, ဒီးအဝဲတဂၤမ့ၢ်ပှၤဖှီၣ်ပှၤယာ်လီၤ. အဝဲပနၢ်ဟူဘၣ်တလီၢ်လီၢ်တလီၢ်လီၢ်လၢတၢ်စံၣ်တဲၤတဲလီၤအပူၤလီၤ. ပှၤထူးပှၤတီၤတဂၤန့ၣ် အိၣ်ဒီးဂီၤဘုၣ်ဂီၤဖံးဒီးသိမဲာ်တဲးလဲးအါအါကလဲာ်လီၤ. ဒီးပှၤဖှီၣ်ဖိယာ်ဖိတဂၤန့ၣ် အတၢ်တအိၣ်ဘၣ်နီတမံၤဘၣ်, အိၣ်ဝဲထဲသိမိၢ်လၢအပှ့ၤဝဲ, ဒီးဘုၣ်အီၣ်ဝဲတဒုလီၤ. ဒီးအတၢ်ဒိၣ်ထီၣ်ဒီးအီၤ ဒီးအဖိလံၤလီၤ. အီၣ်ဝဲလၢအတၢ်အီၣ်ဒၣ်ဝဲ, ဒီးအီဝဲလၢအလီခီတဖျၢၣ်, အလီခီတဖျၢၣ်ဒၣ်ဝဲအပူၤ, ဒီးမံလီၤလၢအသးနါပှၢ်, ဒီးကဲထီၣ်လၢအဂီၢ်ဒ်ဖိမုၣ်တဂၤအသိးန့ၣ်လီၤ. ဒီးပှၤလဲၤတၢ်တဂၤဟဲဆူပှၤထူးပှၤတီၤအအိၣ်, ဒီးအဝဲဒၣ်သးလီအသိဒၣ်ဝဲ, ဒီးအမဲာ်တဲးလဲးဒၣ်ဝဲ, ဒီးအဂီၤဘုၣ်ဂီၤဖံးဒၣ်ဝဲလၢအကကတဲာ်ကတီၤတၢ်လၢပှၤဟဲပိာ်အကျဲဆူအအိၣ်တဂၤအဂီၢ်လီၤ. ဒီးဟံးန့ၢ်ပှၤဖှီၣ်ယာ်ဖိ, ပှၤဖှီၣ်ပှၤယာ်အသိဖိတဒု, ဒီးကတဲာ်ကတီၤအီၤလၢပှၤလၢဟဲဆူအအိၣ်တဂၤအဂီၢ်လီၤ. ဒီးစီၤဒၤဝံးအသးထီၣ်ကဲထီၣ်ဘၣ်ပှၤတဂၤန့ၣ်ဒိၣ်ဒိၣ်ကလဲာ်, ဒီးစံးလၢစီၤနၤသး, ယွၤမူဝဲပှၤလၢအမၤတၢ်တမံၤန့ၣ် မ့ၢ်ပှၤကြၢးသံလီၤ. ဒီးကဘၣ်ဟ့ၣ်ကၣ်သိဖိလွံၢ်စးလၢအမၤတၢ်န့ၣ်အဃိ, ဒီးလၢအတသးကညီၤဘၣ်တၢ်အဃိလီၤ. ဒီးစီၤနၤသးစံးဘၣ်စီၤဒၤဝံးန့ၣ်, နဲဒၣ်အံၤ နမ့ၢ်ပှၤကညီအဝဲန့ၣ်တဂၤလီၤ. ယွၤအံၣ်စရ့လးအကစၢ်စံးဝဲဒ်အံၤ, ယဖှူနၤစီၤပၤလၢအံၣ်စရ့လးအဖီခိၣ်, ဒီးယမၤပူၤမၤဖျဲးနၤလၢစီၤစီလူးအစုပူၤ, ဒီးယဟ့ၣ်လီၤနၤလၢနကစၢ်အဟံၣ်, ဒီးနကစၢ်အမါတဖၣ်ဆူနသးနါပှၢ်, ဒီးယဟ့ၣ်လီၤနၤလၢအံၣ်စရ့လးဒီးယူဒၤအဟံၣ်, ဒီးမ့ၢ်ဆံးကဲၣ်ဆိးဒီးယကဟ့ၣ်လီၤနၤဒ်အံၤဒ်နုၤလီၤ. ဒီးနတပာ်ကဲဘၣ်ယွၤအတၢ်မၤလိာ်ဘၣ်. အဝဲပဖးဝံၤနီၤ. အဆၢဖိ 15 န့ၣ်စံး, ဒီးခဲကနံၣ်အံၤ, နးန့ၣ်တဟးဖးဘၣ်လၢနဟံၣ်လီၤစိၤလီၤထီလီၤ. အဂ့ၢ်ဒ်အံၤ, နတပာ်ကဲဘၣ်ယၤဘၣ်. ဒီးဟံးန့ၢ်ပှၤဃ့သးဖိစီၤအူရယၤအမါလၢနမါလီၤ. ဒီးယွၤစံးဝဲဒၣ်, ကွၢ်ကွၢ်, ယကဒုးဂဲၤဆၢထၢၣ်တၢ်အၢထီဒါနၤလၢနပှၤဟံၣ်ပူၤဒၣ်နဲ, ဒီးယကဟံးန့ၢ်နမါတဖၣ်လၢနမဲာ်ညါ, ဒီးဟ့ၣ်လီၤလၢပှၤလၢအဃၢၤ, ဒီးကမံဃုာ်ဒီးနမါတဖၣ်လၢမုၢ်အံၤအမဲာ်ညါလီၤ. ဒီးနဲဒၣ်နမၤတၢ်ခူသူၣ်မ့မ့ၢ်အံၤ, ယကမၤတၢ်တမံၤလၢအံၣ်စရ့လးခဲလၢာ်အမဲာ်ညါ, ဒီးလၢမုၢ်အမဲာ်ညါလီၤ. ဒီးစီၤဒၤဝံးစံးဘၣ်စီၤနၤသး, ယမၤကမၣ်ဘၣ်လံယွၤလံ. ဒီးစီၤနၤသးစံးဘၣ်စီၤဒၤဝံး, ယွၤမၤပူၤမၤဖျဲးလံနတၢ်ဒဲးဘးလံ, နတသံဘၣ်. ဘၣ်ဆၣ်ဒီးလၢတၢ်မၤအံၤတမံၤအဃိ, နဟ့ၣ်ယွၤအဒုၣ်အဒါလၢတၢ်ဒုၣ်ဒွဲၣ်အလီၢ်သတးဒီး ဖိသၣ်လၢအိၣ်ဖျဲၣ်လၢနဂီၢ်တဂၤန့ၣ်သံဒီးကသံလီၤ. ဒီးစီၤနၤသးဟဲက့ၤဆူအဟံၣ်, ဒီးယွၤတီၢ်ဖိသၣ်လၢစီၤအူရယၤအမါဆံးစၢ်န့ၣ်လၢစီၤဒၤဝံးအဂီၢ်, ဒီးဆါဝဲနးမးလီၤ. အဃိသတးန့ၣ်န့ၣ်ဒီး ပတၢ်အိၣ်မူအပူၤန့ၣ်န့ၣ် ကစၢ်ယွၤဆိၣ်ဂ့ၤပှၤထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး တၢ်လ့ပစီမ့ၢ်ဘၣ်ပှၤန့ၣ် အဝဲန့ၣ် ပလီၢ်ဃံၤဝဲသ့အဃိသတးဒီး ပကဘၣ်ပာ်သူၣ်ပာ်သး အဃိသတးန့ၣ်ဒီး စီၤဒၤဝံးဘၣ်မနုၤအဃိသတးဒီးဘၣ်လီၤလၢတၢ်လ့ပစီညါပူၤလဲၣ်. မ့ၢ်လၢအဝဲဒၣ်အသးတစဲး ဒီးအပှၤဂီၢ်မုၢ်, ဒီးအသးတစဲး ဒီးအသုးဖိသံၣ်ဖိလၢအလဲၤထီၣ်တၢ်ဒုး, ဒီးအသးတစဲးဝဲဒၣ်ဒီးပှၤထံဖိကီၢ်ဖိဘၣ်. ဖဲအသုးဖိသံၣ်ဖိဒီးအသုးခိၣ်သုးနၢ်ကဲလဲၤထီၣ်တၢ်ဒုးအခါန့ၣ် အဝဲအိၣ်တ့ၢ်လၢတၢ်လီၢ်ခံ, ဒီးအဝဲဆိကမိၣ်တၢ် ဒ်အတၢ်သးကွံဒၣ်ဝဲအသိး, ထံၣ်တၢ်ဒ်အတၢ်သးကွံအသိး, လီၤလီၤဘၣ်လၢတၢ်လ့ပစီပူၤလီၤ. နတၢ်အိၣ်မူအပူၤန့ၣ် ခီဖျိနမ့ၢ်တအိၣ်လၢယွၤအဂၢၢ်ညါပူၤ, ယွၤအတၢ်သးခု, ယွၤအတၢ်ဆိၣ်ဂ့ၤဆိၣ်ဝါ, ယွၤအတၢ်ဘျုး, နမ့ၢ်တမၤပှဲၤနသးဒီးယွၤအကလုၢ်ကထါတၢ်မ့ၢ်တၢ်တီ, ဒီးတၢ်အဲၣ်ဘၣ် အခီပညီန့ၣ် ယွၤအဘီအမုၢ်တၢ်သးခုကစီၣ် တၢ်ဖံးတၢ်မၤ, တၢ်အဲၣ်ဘၣ် အခီပညီန့ၣ်န့ၣ် ယွၤအဖိအလံၤသ့ၣ်တဖၣ်, အဃိသတးန့ၣ် တၢ်လ့တၢ်ပစီအံၤဘၣ်နၤသ့လီၤ. အဝဲအိၣ်လၢဟံၣ်ဒီး အဝဲတလဲၤထီၣ်တၢ်ဒုးဘၣ်. ဒီးဖဲန့ၣ်အခါ အဝဲဟးဝဲဒၣ် ဒီးအဝဲထံၣ်ဝဲဒၣ်လၢပိာ်မုၣ်တဂၤဒီး အဝဲကဲထီၣ်တၢ်လ့တၢ်ပစီလၢအဂီၢ်လီၤ. အဃိသတးန့ၣ် ပသးအံၤန့ၣ် ပဘၣ်မၤပှဲၤဝဲဒီးယွၤအကလုၢ်ကထါလီၤ. ဒီးဒ်ပကစၢ်သးဘိယ့ၣ်ၡူးခရံာ်ကတိၤဒိတၢ်ဒီးစံးဝဲအသိးလီၤ. ပှၤတဂၤအသးညါပူၤန့ၣ် တၢ်ဟီထီၣ်ကွံာ်တၢ်ဝံတၢ်နါ, ဒီးတၢ်ဝံတၢ်နါန့ၣ် ထီၣ်ထီၣ်ဒီးလွံၢ်ချုးအလီၢ်လီၤ. တထံၣ်အလီၢ်ဘၣ်. ဒီးလၢခံဒီးဟဲက့ၤဆူတၢ်အိၣ်တၢ်ဆိးအလီၢ်လၢညါ, ဒီးအဝဲထံၣ်ဝဲဒၣ်လၢတၢ်မနုၤမးတအိၣ်ပျီ ခွဲးသိၣ်ခွဲးပျီသးကွၢ် အဝဲကိးန့ၢ်တၢ်နါအဂၤနွံဒုလၢအဆူၣ်န့ၢ်အီၤဒီးဟဲက့ၤနုာ်ဝဲလီၤ. အဃိသတးန့ၣ်ဒီး ပသးအံၤန့ၣ် ပမ့ၢ်တမၤပှဲၤအီၤဒီး တၢ်ဂ့ၤတၢ်ဝါ တၢ်တီတၢ်လိၤ တၢ်စီတၢ်ဆှံအဃိသတးန့ၣ်ဒီး တၢ်လ့တၢ်ပစီအံၤန့ၣ် ဟဲဘၣ်ပှၤမုာ်ဒိၣ်မးန့ၣ်လီၤ. ဒီးတၢ်လ့တၢ်ပစီအံၤန့ၣ် ကဲထီၣ်မးတၢ်စံၣ်ညီၣ်လၢပဂီၢ်လီၤ. အဝဲန့ၣ်တဲဒၣ်လၢ နးတဟးဖးလၢနဟံၣ်ဘၣ်. ဒီးအဝဲန့ၣ် နဟံၣ်ဖိဃီဖိယဲန့ၣ်န့ၣ် ကထီဒါလိာ်သးတုၤဒၣ်လဲာ် နသံၣ်နမါယဲန့ၣ်န့ၣ် ကကဲထီၣ်က့ၤပှၤအမါလီၤ. မ့ၢ်လၢနဟ့ၣ်တၢ်ဒုၣ်ဒွဲၣ်အလီၢ်လၢပှၤကလုာ်အဂၤတဖၣ်အဂီၢ်အဃိသတးန့ၣ်ဒီး ဖိသၣ်လၢအအိၣ်ဖျဲၣ်ထီၣ်ဝဲန့ၣ် သံဒီးကသံဝဲဒၣ်အံၤန့ၣ်လီၤ. အဝဲပိာ်ထွဲထီၣ်ခံဒီး ကစၢ်ယွၤအတၢ်စံၣ်ညီၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်မၤလိတၢတမံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်မ့ၢ်ဝဲ ဒၤဝံးဖိဆါသးလီၤဘှါ, ဖိသံကူသိးလဲၤဘူၣ်ဘါ, အဆၢဖိ 16 ပလၢ 23 န့ၣ်လီၤ. စီၤနၤသၣ်က့ၤဝဲဆူအဟံၣ်ဒီး စီၤအူရံအမါဆံးစၢ်စီၤဒၤဝံးအဂီၢ်ဒီးဆါဝဲဒိၣ်မးလီၤ. ဒီးစီၤဒၤဝံးဃ့ကညးယွၤလၢဖိသၣ်အဂီၢ်, ဒီးစီၤဒၤဝံးဒုၣ်တၢ်အီၣ်တၢ်အီဒီးလဲၤနုာ်ဝဲ, ဒီးမံလီၤသီတနၤကျၢၤလၢဟီၣ်ခိၣ်အဖီခိၣ်လီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ်စီၤပၤတဂၤ အခီပညီန့ၣ်န့ၣ် အတၢ်ပီၢ်ယၢ်လီၤက့ၤအသးအက့ၢ်အဂီၤလီၤ. ဃ့ကညးယွၤ, ဒုၣ်တၢ်အီၣ်တၢ်အီ, ဒီးမံဝဲလၢဟီၣ်ခိၣ်အဖီခိၣ်, ဒီးအပှၤဟံၣ်ဖိသူၣ်က့သးပှၢ်ဂဲၤဆၢထၢၣ်ဒီးလဲၤဆူအအိၣ် ဒ်သိးအကဝံၢ်ဆၢထၢၣ်အီၤလၢဟီၣ်ခိၣ်, ဒီးအသးတအိၣ်ဘၣ်ဝဲဘၣ်, ဒီးတအီၣ်ဘၣ်တၢ်ဒီးအီဘၣ်, ဒီးနွံနံၤတနွံအတၢ်မၤအသးလၢဖိသၣ်သံဝဲလီၤ. ဒီးစီၤဒၤဝံးအခ့အပှၤပျံၤလၢအကစံးဘၣ်အီၤလၢဖိသၣ်သံအဂ့ၢ်လီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်စံးဝဲဒၣ်, ကွၢ်ကွၢ်, ဖိသၣ်မူဒံးအဖၢမုၢ်ဒီး ပကတိၤတၢ်ဒီးအီၤဒီး တကနၣ်ဘၣ်ပကလုၢ်ဘၣ်. မ့မ့ၢ် ပမ့ၢ်စံးဘၣ်အီၤလၢဖိသၣ်သံလံဒီး ကမၤကိၢ်မၤဂီၤအသးဒ်လဲၣ်. ဒီးစီၤဒၤဝံးထံၣ်ဘၣ်ဝဲလၢအခ့အပှၤကတိၤကသွံဒံး, ဒီးစီၤဒၤဝံးနၢ်ပၢၢ်ဝဲလၢဖိသၣ်သံတ့ၢ်လံ. ဒီးစီၤဒၤဝံးစံးဘၣ်အခ့အပှၤ, ဖိသၣ်သံလံဧါ. ဒီးစံးဝဲဒၣ်, သံလံဝဲလံ. ဒီးစီၤဒၤဝံးဂဲၤဆၢထၢၣ်လၢဟီၣ်ခိၣ်ဒီးသ့စီ အသးလၢထံဒီးဖှူအသးဒီးကလံၤအသးဒီးလဲၤနုာ်လၢယွၤအဟံၣ်ပူၤဒီး ဘူၣ်ထီၣ်ဘါထီၣ်တၢ်လီၤ. ဒီးဟဲနုာ်လၢအဟံၣ်ဒၣ်ဝဲ, ဒီးဃ့တၢ်ဒီးပှၤပာ်ကိၢ်လၢအမဲာ်ညါဒီးအီၣ်တၢ်လီၤ. ဒီးအခ့အပှၤစံးဘၣ်အီၤ, နမၤတၢ်အံၤမနုၤတမံၤလဲၣ်. နဒုၣ်တၢ်အီၣ်ဒီးနဟီၣ်တၢ်လၢဖိသၣ်အဃိလၢအမူဒံးအဖၢမုၢ်လီၤ. မ့မ့ၢ်တုၤဖိသၣ်သံဒီး နဂဲၤဆၢထၢၣ်အီၣ်မးလဲၣ်, အီၣ်တၢ်မးလဲၣ်. ဒီးစံးဝဲဒၣ်, ဖိသၣ်မူဒံးအဖၢမုၢ်ဒီး ယဒုၣ်တၢ်အီၣ်ဒီးယဟီၣ်လီၤ. အဂ့ၢ်ဒ်အံၤ, ယစံးယွၤကသးကညီၤယၤ, ဒီးကဒုးမူဒံးဖိန့ၣ်ဧါ, ဖိသၣ်န့ၣ်ဧါ. မ့ၢ်မတၤကသ့ၣ်ညါတဂၤလဲၣ်. ဒီးခဲကနံၣ်အံၤသံလံ, ယကဒုၣ်တၢ်အီၣ်တၢ်အီမ့ၢ်ဘၣ်မနုၤလဲၣ်. ယဒုးဟဲက့ၤကဒါက့ၤအီၤဘၣ်ကသ့ဧါ. ယကလဲၤဆူအအိၣ်, မ့မ့ၢ်အဝဲဒၣ်န့ၣ် တဟဲက့ၤဘၣ်ဆူယအိၣ်ဘၣ်. အဃိသတးန့ၣ်ဒီး တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်အိၣ်ဝဲအကလုာ်ကလုာ်မျိုးမျိုး, ဒီးတၢ်လၢပလဲလိာ်က့ၤအီၤမ့ၢ်တသ့အဃိသတးန့ၣ်ဒီး ပဘၣ်လဲလိာ်က့ၤပသးဒၣ်ဝဲလီၤ. အဂ့ၢ်ဒ်အံၤ, ကစၢ်ယွၤအစုန့ၣ်ဆူၣ်န့ၢ်ပစုလီၤ. ကစၢ်ယွၤအကျဲန့ၣ် ဒိၣ်န့ၢ်ပကျဲလီၤ. ကစၢ်ယွၤအတၢ်ဆိကမိၣ်ဆိကမးန့ၣ် အဝဲအါန့ၢ်ဒံးပတၢ်ဆိကမိၣ်ဆိကမး, ထီန့ၢ်ဒံးပတၢ်ဆိကမိၣ်ဆိကမးလီၤ. အဃိသတးဒီး ဒ်အဝဲအတၢ်ဆိကမိၣ်ဆိကမးအိၣ်လၢ ကစၢ်ယွၤကသးကညီၤဒ်အါန့ၢ်အီၤဒ်အါန့ၣ် အဝဲဒုၣ်တၢ်အီၣ်တၢ်အီတအီၣ်တအီမံလီၤလၢဟီၣ်ခိၣ်အလိၤလီၤ. ဒီးဘၣ်ဆၣ်က့န့ၣ် တုၤအဝဲအကျဲန့ၣ် မၤနၢၤယွၤအကျဲတသ့ဘၣ်, မ့ၢ်လၢအတၢ်ဒဲးဘးအဃိ ကစၢ်ယွၤစံၣ်ညီၣ်က့ၤအီၤဒီး အဝဲဒၣ်ဘၣ်ဘှီလိာ်ဝဲဒၣ်အကျဲ, ဒီးအခီပညီန့ၣ်န့ၣ် လုၢ်က့ၤထံဧိၤနိဧိၤ, ဒီးမၤကဆှဲကဆှီထီၣ်က့ၤအသး ကူထီၣ်အီၣ်တၢ်အီတၢ်, ဒီးအဝဲလဲၤထီၣ်ဒီး ဘူၣ်ယွၤဘါယွၤ စံးထီၣ်ပတြၢၤယွၤ မၤလၤကပီၤယွၤလၢကစၢ်ယွၤအတၢ်တိာ်အတၢ်ကျဲၤအတၢ်ဖံးတၢ်မၤခဲလၢာ်အဃိန့ၣ်လီၤ. တၢ်မၤအသးတဘျီဘျီန့ၣ် ပသးဘၣ်ဒိ, ပသးဘၣ်ဒိဒိၣ်မးလၢတၢ်ဆူးတၢ်ဆါတၢ်သံတၢ်ပှၢ်လၢပဘၣ်ကွၢ်ဆၢၣ်မဲာ်လၢမုၢ်မဆါတနံၤအဃိလီၤ. ပမၤတဘၣ်ဧၢ, မိၢ်သံပၢ်သံ ဖုစူၢ်ကွံာ်သး ဖံစူၢ်ကွံာ်သး, ဖိစၢၤစၢန့ၣ်အိၣ်တ့ၢ် ဘၣ်ကီဘၣ်ခဲ ဂံၢ်ဆူၣ်ဘါဆူၣ် အိၣ်ဒီးအခီပညီန့ၣ် ဘၣ်ပာ်တ့ၢ်အဖိအဝၤ, ဒီးပာ်တ့ၢ်အဖိအမါသ့ၣ်တဖၣ်အိၣ်လီၤ. အဃိသတးန့ၣ်ဒီး ပလဲလိာ်ကစၢ်ယွၤအကျဲတသ့ဘၣ်. မ့မ့ၢ်တခီန့ၣ်ဒီး ပဘၣ်လဲလိာ်က့ၤပကျဲ လၢပသုတယံၤဒီးအီၤတဂ့ၤ, ဒီးပကဟဲဆူကစၢ်ယွၤအအိၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် စီၤၡလိၤမိၣ်ဖိအိၣ်ဖျဲၣ် မ့ၢ်ဖိသၣ်လၢကစၢ်ယွၤအဲၣ်, အဝဲအဆၢဖိ 24, 25 လီၤ. ဒီးစီၤဒၤဝံးမၤမုာ်ထီၣ်က့ၤအမါနီၢ်ဘးသၡ့ဘါ, ဒီးလဲၤနုာ်ဆူအအိၣ်ဒီးမံဃုာ်ဒီးအီၤ, ဒီးအဝဲဒၣ်ဆံးစၢ်န့ၢ်အဖိခွါ, ဒီးယုၢ်အမံၤလၢစီၤၡလိၤမိၣ်လီၤ. ဒီးယွၤအဲၣ်အီၤလီၤ. ဒီးမၢလီၤတၢ်လၢဝံနသၣ်စုပူၤ, ဒီးယုၢ်ဝဲအမံၤလၢစီၤယဒံဒယၤ လၢယွၤအဃိလီၤ. အဃိသတးန့ၣ်ဒီး ပတၢ်အိၣ်မူပူၤန့ၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါန့ၣ် တကတၢၢ်နီတဘျီဘၣ်. အိၣ်ဒၣ်လၢပဂီၢ်ထီဘိတဘိယူၢ်ဃီအဃိသတးဒီး ပဘၣ်အိၣ်ဒီးတၢ်စူၢ်ယွၤနာ်ယွၤ သန့ၤပသးလၢယွၤပာ်ဒိၣ်ကစၢ်ယွၤအလၢပှဲၤအံၤန့ၣ်လီၤ. ဒီးတၢ်မၤလိလွံၢ်မံၤတမံၤအံၤန့ၣ်မ့ၢ်ဝဲဒၣ် ယိၤအၣ် ကဝီၤ ရၤဘးဝ့ၢ် မၢဒၤဝံးဒုးမၤနၢၤစ့ၣ်, အသုးခိၣ်အံၤန့ၣ် လၢညါခီဒီး အဝဲသ့ၣ်ရှုတၢ်ဒုးဒီးဘၣ်ဃ့ၢ်ဝဲဒၣ် ဘၣ်ဆၣ်ခဲအံၤဒုးဒီး အဝဲသ့ၣ်မၤနၢၤဝဲဒၣ်, ဒီးအသုးခိၣ်စီၤယိၤအၣ်န့ၣ် မ့ၢ်လဲၤဒုးဝဲဒီးကန့ၢ်အီၤလီၤ. ဝ့ၢ်န့ၣ် ဘၣ်ဆၣ်ကကဲထီၣ်လၢအမံၤအဂီၢ်ဒၣ်ဝဲ, အလၤကပီၤအဂီၢ်ဒၣ်ဝဲအဃိသတး အဝဲတဒုးဒီးမၤနၢၤမၢ ဝ့ၢ်န့ၣ်ကနၢၤဘူးထီၣ်န့ၣ်ဒီး အဝဲမၢဒၣ် စီၤယိၤအၣ် စီၤဒၤဝံးလဲၤဒုးဒီးမၤနၢၤဝ့ၢ်ဝဲအံၤ ဒ်သိးဒီးအမံၤဒၣ်ဝဲ အလၤကပီၤဒၣ်ဝဲကဒိၣ်ထီၣ်လၢပှၤအံၣ်စရ့လးဖိသ့ၣ်တဖၣ်အကျါအဂီၢ်အံၤန့ၣ်လီၤ. အဆၢဖိ 26 ပလၢ 31 န့ၣ်လီၤ. ဒီးစီၤယိၤအၣ်ဒုးတၢ်ထီဒါရၤဘးဘၣ်ဃးဒီးပှၤဂီၢ်ဖိဒီး မၤန့ၢ်စီၤပၤအဝ့ၢ်လီၤ. ဒီးစီၤယိၤအၣ်မၢလီၤတၢ် မၢလီၤကလူးတဖၣ်ဆူစီၤဒၤဝံးဒီးစံးဝဲ ယဒုးတၢ်ဒီးရၤဘး ဒီးမၤန့ၢ်ဝ့ၢ်ဘၣ်ဃးဒီးထံဧိၤကီၢ်ဧိၤလံ. ဒီးခဲကနံၣ်အံၤ ဒုးအိၣ်ဖှိၣ်ရိဖှိၣ်နပှၤဂီၢ်မုၢ်လၢအအိၣ်လၢၤတၢ်တဖၣ်န့ၣ်, ဒီးသုးဒဲလၢဝ့ၢ်အဃၢၤဒီးမၤန့ၢ်အီၤတက့ၢ်. ယကမၤန့ၢ်ဘၣ်ဖုးဝ့ၢ် ဒီးယကယုၢ်အမံၤဒ်သိးဒီးယမံၤလီၤ. ဒီးစီၤဒၤဝံးဒုးအိၣ်ဖှိၣ်ရိဖှိၣ်ပှၤဂီၢ်မုၢ်ခဲလၢာ်, ဒီးလဲၤဝဲဆူရၤဘး, ဒီးဒုးတၢ်ဒီးအီၤဒီးမၤန့ၢ်အီၤလီၤ. ဟံးန့ၢ်စီၤပၤအခိၣ်သလုးလၢအခိၣ်အိၣ်ဝဲဒီးတၢ်မျၢ်တဖၣ်န့ၣ် လီၤသယၢၢ်ထူ 1000 ကၣ်, ဒီးပှၤပာ်ဝဲလၢစီၤဒၤဝံးအခိၣ်လီၤ. ဒီးဟဲစိာ်ဝဲလၢဝ့ၢ်အတၢ်ဖိတၢ်လံၤလၢအဂုာ်န့ၢ်အါကလဲာ်လီၤ. ဒီးဟဲစိာ်ထီၣ် ပှၤလၢအအိၣ်ဝဲလၢအပူၤတဖၣ်, ဒီးပာ်ဝဲလၢလွးအဖီခိၣ်လၢထးကြၢးအဖီလာ်, လွးအဖီလာ် ထးကြၢးအဖီလာ် ဒီးလၢကွါအဖီလာ်, ဒီးမၢအခီဂာ်ပှၤမၤအိၣ်ခဲ အလီၢ်ပူၤလီၤ. ဒီးပှၤအမိၢ်ဖိအဝ့ၢ်ခဲလၢာ်ဒ်န့ၣ်အသိးလီၤ. ဒီးစီၤဒၤဝံးဒီးပှၤခဲလၢာ်ဟဲက့ၤဆူဝ့ၢ်ယရူၤၡလ့ၣ်လီၤ. အဝဲန့ၣ်န့ၣ် ဒိးန့ၢ်ဘၣ်ဝဲဒၣ်ဒုၣ်ဒါအဝ့ၢ်, ဒီးစီၤပၤအခိၣ်သလုး, အဝဲဒုၣ်ဒါအိၣ်ဝဲဒီးတၢ်မျၢ်ပလဲတဖၣ်လီၤသယၢၢ်ထူ 1000 ကၣ်လီၤ. အဝဲလံာ်စီဆှံညါဝဲတဲဒၣ်လၢ one talent, one talent 75 pounds နီၤ, အဝဲထူတၢ်မျၢ်ပလဲဆၢန့ၣ်န့ၣ် ဃၢဝဲဒၣ် 75 pounds နမ့ၢ်ဘၣ်ကၢၢ်ခိၣ်သလုး 75 pounds န့ၣ်ဒီး အဝဲန့ၣ်ဒီး ကဃၢမနုၤညါလီၤ. ဘၣ်ဆၣ်က့န့ၣ်ဒီး ဒ်သိးတၢ်လၤကပီၤကဒိၣ်ကအါဒီး ဘၣ်မၤလၢတၢ်မျၢ်ပလဲထူအစၢအါကလဲာ်ဒီး အဝဲဒီး မ့ၢ်တၢ်ဖးဒိၣ်တခါလီၤ. ဒီးအဝဲသ့ၣ်ဟဲက့ၤစိာ်ဝဲဒၣ် ပှၤတဖၣ်န့ၣ် ဒီးပာ်လီၤဝဲလၢမၢအီၣ်ဝဲလီၤ. ခီပညီန့ၣ် မၢအဘူၣ်သ့ၣ်တနီၤနီၤ, မၢအမၤထးတနီၤနီၤ, မၢအမၤသ့ၣ်မုၣ်ဒီး မၢအမၤအိၣ်ခဲတနီၤနီၤ, ဒီးပှၤဂီၢ်မုၢ်ဖိအဝ့ၢ်ခဲလၢာ်န့ၣ် အဝဲဒုးကဲထီၣ်ဝဲလၢအကုၢ်အပှၤတဖၣ်အံၤန့ၣ်လီၤ. မ့တမ့ၢ်အဃိသတးန့ၣ်ဒီး စီၤယိၤအၤတဲဒၣ်လၢ ယကဒုးကဲထီၣ်ဘၣ်လၢယတၢ်ဘၣ်ဖုး အဃိသတးစီၤယိၤအၤန့ၣ်ဒီး အဝဲဒၣ်န့ၣ်တီဒီးစီၤဒၤဝံး လၢအတၢ်မၤနၢၤသ့ၣ်တဖၣ်အပူၤန့ၣ်လီၤ. မ်ပကတီဒီးပကစၢ်ယွၤ လၢပတၢ်ဖံးတၢ်မၤသ့ၣ်တဖၣ်အပူၤ ပသုတဃုပလၤပကပီၤဒၣ်ဝဲတၢ်ခဲလၢာ်န့ၣ်န့ၣ် ကမ့ၢ်ဒၣ်ဝဲလၢကစၢ်ယွၤအလၤကပီၤအဂီၢ်ဒၣ်ဝဲတက့ၢ်န့ၣ် ပကဘၣ်ဟ့ၣ်က့ၤတၢ်လၤတၢ်ကပီၤဆူပကစၢ်ယွၤအအိၣ်လၢပတၢ်အိၣ်မူ အတၢ်မၤနၢၤအတၢ်ဆိၣ်ဂ့ၤသ့ၣ်တဖၣ်, ဒီးတၢ်ကီတၢ်ခဲတၢ်တံာ်မုၢ်တံာ်တာ်မ့ၢ်ဘၣ်ပှၤဒၣ်လဲာ် ပသုတလီၤဖးဒီးကစၢ်ယွၤတဂ့ၤဒီး ပကမၤကဆှီက့ၤပကျဲသ့ၣ်တဖၣ်ခဲလၢာ်လီၤ. ပကသုးဘူးက့ၤပသး ဒီးဘူၣ်ထီၣ်ဘါထီၣ်က့ၤကစၢ်ယွၤတက့ၢ်န့ၣ် အဝဲမ့ၢ်လံာ်စီဆှံတဆၢဒိၣ်အံၤသိၣ်လိပှၤ ဒီးပသုတလီၤဆူ တၢ်လ့တၢ်ပစီတၢ်အၢတၢ်သီအပူၤဒီးတပီၢ်ယၢ်လီၤက့ၤပသးဒီးအိၣ်မူဒ်ပသးဒၣ်ဝဲအသိးတဂ့ၤဒီး အဝဲဝံနၤအသး အဝဲအတၢ်ဟဲဟ့ၣ်ပလီၢ်စီၤဒၤဝံး လၢလံာ်စီဆှံတဆၢဒိၣ်အံၤအပူၤလီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, နဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါတလီၤတူာ်လီၤကာ်လၢပဂီၢ်ဘၣ်ဒီးပစံးဘျုးက့ၤနၤလီၤ. တၢ်ကီတၢ်ခဲတၢ်အၢတၢ်သီတၢ်တံာ်မုၢ်တံာ်တာ်တၢ်သူၣ်တမုာ်သးဖှီၣ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်လၢဒီတနံၣ်ညါ တၢ်မၤလိလၢပဝဲလံာ်စီဆှံကၠိသ့ၣ်တဖၣ်မ့ၢ်ကီၢ်တၢ်အိၣ်ဖှိၣ်သ့ၣ်တဖၣ်မ့ၢ်တၢ်အိၣ်ဖှိၣ်တၢ်ဖံးတၢ်မၤသ့ၣ်တဖၣ် ခွ့စၢၣ်တၢ်ဖံးတၢ်မၤမ့ၢ်အိၣ်တံာ်တာ်ဘၣ်ဆၣ်က့ ကစၢ်ယွၤဧၢ, ပသးသုတဟးဂီၤတဂ့ၤ, ပကမၤကဆှဲကဆှီပသး ပကလုၢ်ထံ ပကူထီၣ်သိးထီၣ် ပကအီၣ်အီ, ဒီးပကဘူၣ်ယွၤဘါယွၤ စံးထီၣ်ပတြၢၤယွၤ မၤလၤမၤကပီၤယွၤ လၢပတၢ်အိၣ်မူခဲလၢာ်အပူၤ ကသ့ဒၣ်ဝဲန့ၣ် မၤစၢၤက့ၤပှၤ, ဒီးဆိၣ်ဂ့ၤက့ၤ ပဝဲပှၤကလုာ်ပှၤကညီမ့ၢ်ကလုာ်အဂုၤအဂၤသ့ၣ်တဖၣ်လၢထံလီၢ်ကီၢ်ပူၤ မ့ၢ်ဒၣ်ပှၤလၢကစၢ်ယွၤအဲၣ်ခဲလၢာ်ခဲဆ့လီၤ. ကစၢ်ယွၤကဒုးထံၣ်က့ၤအဝဲသ့ၣ်တဖၣ်လၢတၢ်ဃူတၢ်ဖိးအကျဲ တၢ်တီတၢ်လိၤအကျဲ တၢ်စီတၢ်ဆှံ တၢ်စံၣ်ညီၣ် ဒီးတၢ်ဟ့ၣ်ကၣ်က့ၤသ့ၣ်တဖၣ်န့ၣ် အိၣ်ဒၣ်လၢကစၢ်ယွၤလီၤ. ဒ်ကစၢ်ယွၤအတၢ်ဘၣ်အသးအသိးဒီး ပှၤခဲလၢာ်န့ၣ် ကသ့ၣ်ညါက့ၤကစၢ်ယွၤကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.